ကဲကဲ ဂီၤနံၤဟါနၤလၢအဂ့ၤကဒီးကိးဂၤဒဲးနီၤ, ဒီပုၢ်ဒီဝဲၢ်တံၤဖိသကိးဖိ, ပှၤဒိကနၣ်တၢ်ကစီၣ်ဖိကိးဂၤ, တနံၤအံၤ ယကဟဲတဲဒုးသ့ၣ်ညါက့ၤသုကဒီးလၢ တၢ်ကစီၣ်တယုၢ်ဖိနီၤ, တၢ်ကစီၣ်ဖိလၢအမ့ၢ်ဝဲနီၤ, သုးက့လွံၢ် ပယီၤသုးတဖၣ် မၤသံဝဲသးစၢ်သၢဂၤ, ဒီးတကးဒံးဘၣ်နီၤ, နုာ်လီၤဝဲဆူသဝီပူၤဒီးဒွဲၣ်အူအီၣ် ဒူသဝီဟံၣ်ဃီ တကးဒံးဘၣ် က့ၤစိာ်ဃုာ်ဝဲဒၣ်ဒီးအသိလ့ၣ် အိၣ်ဝဲအါမးအဂ့ၢ် အတၢ်ကစီၣ်ဖိန့ၣ်လီၤနီၤ. ဒီးတၢ်ကစီၣ်ဖိစံးဒီးပာ်ဖျါဝဲလၢနီၤ, လါယူၤလံ 24 သီ နွံလါ 2026 နီၤ, KNU ဘျံးတဝဲၢ်ကီၢ်ရ့ၣ် တနီသရံးကီၢ်ခီနီၤ, ယ့ၣ်ဖၠူၣ်ဟီၣ်ကဝီၤ ဒူသဝီအပူၤနီၤ, ပယီၤသုးကျိၤနုာ်လီၤအခါန့ၣ် ဟီၣ်ကဝီၤကမျၢၢ်တဖၣ်ဃ့ထီၣ်ကွံာ်ဝဲဒီးနီၤ, ဟဲန့ၢ်ပယီၤသုးအံၤ ဒွဲၣ်အူအီၣ်မၤဟးဂီၤကွံာ်ဝဲ ဟံၣ်ဃီ က့ၤစိာ်ဃုာ်ဝဲဒၣ်ဒီးသိလ့ၣ်တဖၣ် အိၣ်အခိၣ်လၢအကယၤအဂ့ၢ်န့ၣ်နီၤ, လီၢ်ကဝီၤပှၤဘၣ်မူဘၣ်ဒါဖဲအိၣ်ဘူးဖဲန့ၣ်တဖၣ် စံးဝဲဒၣ်အသိးသ့ၣ်ညါဘၣ်န့ၣ်လီၤနီၤ. ဖဲအပူၤကွံာ်လါယူၤလံထီၣ် 9 သီ တုၤလၢ 19 သီအခါ ပယီၤသုးကျိၤဟဲထီၣ်နုာ်လီၤ ဟူးဂဲၤဝဲဒၣ်လၢ ဒဝဲၢ် အ့ကနိသဝီဒီး ယ့ၣ်ဖၠူၣ်သဝီတကပၤဝံၤ က့ၤစိာ်ကမျၢၢ်အစဲးကဲးဒီးမၤဟးဂီၤကမျၢၢ်အဟံၣ်ဃီ ဘၣ်ဟဲအိၣ်ထီၣ်ဝဲဒ်အံၤလီၤအဂ့ၢ်န့ၣ် KNU ပှၤဘၣ်မူဘၣ်ဒါ ဖဲအိၣ်ဘူးဖဲန့ၣ်တဂၤစံးဝဲဒၣ်ဒ်န့ၣ်လီၤနီၤ. အဝဲစံးဝဲလၢ ဖဲတလါအံၤလါယူၤလံနီၤ ထီၣ်ဝဲ 9 သီတုၤလၢ 19 သီန့ၣ်နီၤ, ပယီၤသုးကျိၤနုာ်လီၤဟူးဂဲၤလၢ အ့ကနိသဝီဒီးယ့ၣ်ဖၠူၣ်တကပၤ တၢ်ဒုးဒုးကဲထီၣ်တအိၣ်ဘၣ်, ဘၣ်ဆၣ်အဝဲသ့ၣ်နုာ်လီၤခးလီၤဝဲကျိဖးဒိၣ်လဲၤလိာ်လီၤနီၤ. ဖဲန့ၣ်အဆၢကတီၢ် ဖဲအဝဲသ့ၣ်နုာ်လီၤအခါန့ၣ် သဝီဖိတဖၣ်န့ၣ် ဃ့ထီၣ် ပှၤဃ့ထီၣ်ဘျီအဝဲသ့ၣ်န့ၣ်နီၤ နုာ်လီၤဒွဲၣ်အူအီၣ်မၤဟးဂီၤဝဲကမျၢၢ်ဟံၣ်ဃီ ကအိၣ်လၢအဖျၢၣ်လၢ 10 ဘျဲၣ်ညါ မ့ၢ်ဝံၤက့ၤစိာ်ဝဲပှၤသဝီဖိ အတၢ်ဖိတၢ်လံၤစဲးကဲးကအိၣ်အခိၣ်လၢအကယၤညါ, မ့မ့ၢ်ယ့ၣ်ဖၠူၣ်သဝီဖိဒုနီၤ ဘၣ်ဒိဆါကတၢၢ်လီၤအဂ့ၢ်န့ၣ် ပှၤဘၣ်မူဘၣ်ဒါဖဲန့ၣ်တဂၤစံးဝဲဒၣ်န့ၣ်လီၤနီၤ. တကးဒံးဘၣ် ဖဲ 9 သီအနံၤစ့ၢ်ကီး ပယီၤသုးတဖၣ် နုာ်လီၤဟူးဂဲၤဝဲဖဲဒဝဲၢ်နီၤ အထူစံးဘှါယ့ၣ်ၡူးဟီၣ်ကဝီၤပူၤအခါ ဖီၣ်မၤသံဃုာ်ဝဲသးစၢ်သၢဂၤနီၤ, ကိးသါဒီး ကိးလံၤအိၣ် ဒီးကိးမ့ၢ်သူသၢဂၤလၢအဟူးဂဲၤမၤတၢ်လၢကူၣ်သ့ဒီးပှၤဃ့ၢ်မှံဟးဖျိးအဂီၢ်တကပၤအံၤအဂ့ၢ်န့ၣ် လီၢ်ကဝီၤပှၤဘၣ်မူဘၣ်ဒါတဖၣ်စံးဝဲဒၣ်န့ၣ်လီၤနီၤ. ဒီးသးစၢ်သၢဂၤအံၤ ပယီၤသုးဖီၣ်မၤသံအီၤဝံၤလီၢ်ခံ ဖဲလါယူၤလံ 20 အသီနံၤန့ၣ် တၢ်က့ၤထံၣ်က့ၤအဆိၣ်လၢ အ့ကနိသဝီ အိၣ်စံၤ သိကျိအပူၤန့ၣ် လီၢ်ကဝီၤပှၤဘၣ်မူဘၣ်ဒါတဂၤစံးဝဲဒၣ်န့ၣ်လီၤနီၤ. တကီၢ်ခါခဲအံၤ ပယီၤသုးကျိၤလၢနုာ်လီၤဟူးဂဲၤဖဲန့ၣ်တဖၣ် က့ၤကဒါက့ၤဆူနီၤ အသုးကလၢၤအိၣ်တၢ်လီၢ်န့ၣ်လံအဃိ သဝီခံဖျၢၣ်အံၤ ဃုာ်ဒီးကမျၢၢ်လၢအိၣ်ဖဲန့ၣ်တဖၣ် လၢအဃ့ၢ်ထီၣ်တၢ်ဒုးတဖၣ်တနီၤ အိၣ်လၢဒူသဝီပူၤလံဘၣ်ဆၣ် ဘၣ်အိၣ်ဒံးဝဲဒၣ်လၢ တၢ်ပလီၢ်ပဒီတၢ်ပျံၤတၢ်ဖုးပူၤအဂ့ၢ်န့ၣ် KNU ပှၤဘၣ်မူဘၣ်ဒါလၢအအိၣ်ဘူးဖဲန့ၣ်တဖၣ်စံးဝဲဒၣ်န့ၣ်လီၤနီၤ. ဒီးပယီၤသ့ၣ်တဖၣ်အံၤ သ့ၣ်ညါဘၣ်လၢဖဲအဝဲသ့ၣ်ဟဲနုာ်လီၤဝဲဒၣ်ဆူ သဝီပူၤဆၢကတီၢ်အခါန့ၣ်နီၤ ခးသပျံၣ်ပျီကျိဖးဒိၣ်နုာ်လီၤဝဲဆူ ဒူသဝီပူၤအခါန့ၣ် ဒွဲၣ်အူအီၣ်ကွံာ်ဝဲဒၣ်ကမျၢၢ်ဟံၣ်ဒီတဖျၢၣ်တကးဒံးဘၣ် ဟံးဝဲအတၢ်ဖိတၢ်လံၤ ထီၣ်ဃိဝဲပှၤဟံၣ်ပူၤဒီး က့ၤစိာ်ဃုာ်ဝဲဒၣ်ဒီးသိလ့ၣ်စဲးကဲးသ့ၣ်တဖၣ်အိၣ်ဝဲအါအါအဂ့ၢ်န့ၣ် တၢ်သ့ၣ်ညါဘၣ်အီၤန့ၣ်လီၤနီၤ. ကဲဒီပုၢ်ဒီဝဲၢ်တံၤဖိသကိးဖိကိးဂၤ, ဘၣ်ဃးဒီးတၢ်ကစီၣ်ဖိတယုၢ်ဒုးကအိၣ်ဒၣ်ထဲန့ၣ်လီၤနီၤ. တၢ်ဘျုးကိးဂၤဒဲး.